နစံၣ်ဖဲလီၤ, အဖီၣ်န့ၢ်နၤဖဲအံၤလီၤ. လၢအဘၣ်ဒိန့ၣ် အနီၢ်ဖးဒိၣ်ယၤ နသုဘၣ်ယီၤန့ၣ်, ခးဖဲဘၣ်ဒိဖဲအံၤလီၤ. သုဘၣ်ယီၤလဲၤကူၣ်သး ပှၤဘၣ်ဒိန့ၣ် ပယီၤဘၣ်ဒိန့ၣ်, အနီၢ်ဖးဒိၣ်ဧါ, အနီၢ်ဖးဒိၣ်ညါအီၤ တၢ်ဘၣ်ဒိဒိန့ၣ်. နတၢ်နဘၣ်ယီၤပှဲၤသီလီၤ ဖီၣ်နၤပှဲၤသီလီၤ. အသံနီတဂၤယါလၢကျဲန့ၣ်, အသံနီတဂၤယါလၢကျဲန့ၣ်, မ့ၢ်လၢနက့ၤယီၤန့ၣ် အတသံနီတဂၤယါ, အစုကၢ်, ဒီးအစုကၢ်နတီၢ်ကၢ်တခီဒီးသၢ, စုကၢ်တီၢ်ကၢ်လီၤ, တီၢ်ကၢ်လၢအခီၣ်န့ၣ်, တၢ်ကၢ်အိၣ်ဒီး, မ့ၢ်အိၣ်ဖဲန့ၣ်အိၣ်န့ၣ်, ပျဲဘၣ်ဒီးအိၣ်ဖဲ, တပျဲပမ့ၢ်သ့, တၢ်ပှၤမ့ၢ်လဲၤယိၤပှၤညီလၢလီၤ, လဲၤယိၤပှၤညီလၢလီၤ, လဲၤယိၤဒီး, ယိၤဒီး, လၢခံန့ၣ် တၢ်အိၣ်သးမ့ၢ်တဂ့ၤဧါန့ၣ် ဘၣ်အိၣ်တဒဲဘၣ် က့ၤအိၣ်လၢတဝီ, န့ၣ်န့ၣ်ဘၣ်အိၣ်ဒီနံၤညါ, နညါဒီတဖျၢၣ်န့ၣ်လီၤ, နံၤဂၤန့ၣ်ဒီနံၤညါ, ဘၣ်ဒီနံၤလၢ် နီတဘျီန့ၣ်ဘၣ်ကဒီနံၤလၢ်, ဂ့ၤလၢယမ့ၢ်ထံၣ်နၤ ကခးဘၣ်နၤမုၢ်နတၢ်န့ၣ်, ဘၣ်နၤထံၣ်ဒံး, ဂ့ၤလၢယထံၣ်ဆိနၤ ယမ့ၢ်ထံၣ်ဆိ ယဆိနၤလၢပယီၤကခးဘၣ်နၤမး,